ဝဲဒၣ်သးပှၢ်မ့ၢ်နအိၣ်ဒီးမမယၤန့ၣ် ကိညါဝဲယၤ, ဝဲဒၣ်သ့ဝဲလဲၣ်ကဲဒုး, မ့မ့ၢ်လၢနပျဲၢ်ဒီးအဂ့ၢ်ကျိၤဒီး ယတသ့ၣ်ညါဘၣ်မး, ပှၤခံဂၤလၢမၤပ့ၤဒီး မ့ၢ်တဘၣ်ဂီၢ်ဝဲ, အန့ၣ်မးန့ၣ် ယဘၣ်လူၢ်တပှၤယလီၤ, ဒီးဖိဒိၣ်မုၣ်နကလဲၤလူၤယၤလဲၣ် ပှၤခံဂၤန့ၣ် ဝဲမၤပတထံၣ်ဘၣ်နီတဘျီဒီး, ဒ်ယၤနာ်က့ ယခါမၤဆ့ ကဘၣ်မ့ၢ်ပှၤတကျးန့ၣ်လီၤ. ဒီးတုၤအဘၣ်မနုၤလီၤ နလဲၤဆါတၢ်ဝံၤလံမ့ၢ်ဧါ, ဒီးအက့ၤကံၣ်လီၤမ့ၢ်တၢ်ပာ်လီၤန့ၣ်, ယဆိကမိၣ်လၢအက့ၤကံၣ်လီၤဝဲကကျဲမုၢ်နံၤ, တၢ်ဖိတၢ်လံၤခါတလိၣ်ဘၣ်ကိၢ်ဘၣ်, ယကလူၤဝဲလၢအန့ၣ်လီၤ. ဖိခွါန့ၣ်လဲၤအိၣ်ဒီးတဝီသးပှၢ်မၤသးယၤလီၤ, ဘၣ်ဂီၢ်ယၤ, ဘၣ်ဂီၢ်လီၤမၤမိၢ်, ယဆိယကထွဲဒီးတဝီသးပှၢ်တဲဒီး အမါယအိၣ်လီၤဒီး, ဒီးဖိဒၣ် သးပှၢ်မ့ၢ်နအိၣ်ဒီးဒံးဒီး အိၣ်ယၤမိၢ်ဒဲး, နအိၣ်ဒီးမၤနၢ်မ့ၢ်လိာ်ယဲ ဒီးမိၢ်ယအိၣ်လၢတဝီသးပှၢ်ဒီး ယမၤနၢ်လိာ်လီၤမး, လၢအပျဲၢ်လၢအဝဲကျါ အဝဲထွဲထီၣ်ကျါန့ၣ် အဲၣ်ဝဲကိးဂၤဒဲးဒီး, လၢယၤတဂၤယထွဲထီၣ်အဝဲတဲဝဲ, ဒီးနတၢ်ဖံးတၢ်မၤအိၣ်ဝဲမမယၤယဲန့ၣ်, ဒီးမ့ၢ်ဒီးမိၢ်, တဝီသးပှၢ်န့ၣ် အကျီပနၢ်အိၣ်ဒီဒူၣ်, အဃိန့ၣ် အဖိဒၣ် လၢနဂီၢ်န့ၣ်ဂ့ၤဝဲန့ၣ်, ဒီးမိၢ်ပမၤနၢ်လိာ်ဝဲ, လၢသ့ၣ်ဖိမ့ၢ်ဖိဒုးပတအီၣ်နီတဘျီမး, တၢ်န့ၣ်နတအီသံးအီၤမ့ၢ်ဘၣ်ဃိန့ၣ် သးပှၢ်န့ၣ်အလိၣ်ဘၣ်နၤ တမ့ၢ်ဘၣ်မိၢ်, တနံၣ်ညါမး မူခိၣ်စူၤဒိၣ်အလၢလီၤ, လၢတဂီၤခံလီၤန့ၣ် တဝီန့ၣ် အဝဲဟးဂီၤဒီး တဝီသးပှၢ်တဝဲသးကပျံၤထီၣ်မး, တဝီသးပှၢ်သးပျံၤထီၣ်ဝဲန့ၣ်, ဒီးမိၢ်အကပျံၤထီၣ်တဝီန့ၣ်မ့ၢ်, အတဲလၢအမါယၤထၢန့ၢ်က့လၢတဝီပူၤနီၢ်ကဲးဖိမး, အမ့ၢ်တယၢၤမး အဝဲကဆါယၤကျီၢ်တဒု သးပှၢ်မ့ၢ်ပျံၤထီၣ်တဝီန့ၣ်, အလိၣ်ဘၣ်ဆါလီၤကျီၢ်ဘၣ်, အလိၣ်ဘၣ်ထၢက့ဘၣ်, ဒီးမိၢ်, နသးမၤယၤလီၤ, တဝီသးပှၢ်ပျံၤထီၣ်တဝီန့ၣ်ဒီး, အတထၢက့လီၤ အကမၤယၤလီၤ, တဝီန့ၣ်လၢညါန့ၣ် နဖုလီၤဖီၣ်ဃာ်ဝဲ, အိၣ်ဒီးမိၢ် မ့ၢ်ပဖုတဝီန့ၣ် နသးမၤယၤလီၤ, အမ့ၢ်ဘၣ်ဖိဒၣ်, နဖုဂ့ၢ်ပာ်မိၢ်တၢ်ဖိတၢ်လံၤတဂၤ, မၤသးပှၢ်န့ၣ်ဆါဂ့ၤန့ၣ်ဝံၤလီၤ, သးပှၢ်ဝဲအီၤဒီး အလဲၤညီနုၢ်လၢဝ့ၢ်ပူၤမး, မိၢ်ဝဲအီၤဒီး မိၢ်လဲၤဘၣ်ဝ့ၢ်ပူၤနီတဘျီဘၣ်, အလဲၤဆါဝဲသ့လီၤ, မ့ၢ်, ဖုဖုဟ့ၣ်လီၤပာ်တၢ်ဖိတၢ်လံၤဟါန့ၣ် နက့ၤတုၤအီၤန့ၣ်က့ၤလံမး, အၢ ယဖိဒၣ် တၢ်ဖိတၢ်လံၤဟါန့ၣ် ကဟ့ၣ်လီၤက့ၤသးပှၢ်န့ၣ် သးပှၢ်မၤဝဲဘၣ်လီၤ. တၢ်ဖိတၢ်လံၤဟါယၤအိၣ်ဖဲထၢၣ်ပူၤ လဲၤဟ့ၣ်သးပှၢ်န့ၣ်, မိၢ်မ့ၢ်ယကလဲၤဒီးသးပှၢ်လီၤလီၤ. တၢ်လၢဖိလီၤဝဲဒၣ်, ဒီးဝဲဒၣ်နဟဲတဂၤလီၤဝဲဒၣ်, ဒီးဆိကမိၣ်နၤအံၤလဲၤဟးလၢနသုအိၣ်ဒီး, အံၤအဝဲဒၣ်ယတိၢ်လိာ်သးလၢကိးကိးအူ, ကိးကိးအူတဲဝဲတဝီသးပှၢ်, ဖဲတဝီခံလီၤတိၤတဘိန့ၣ်ဒ်အဟးဂီၤအကစံၣ်ထီၣ်ဝဲ, ကိးကိးအူတဲဝဲဒၣ်အကဟးထၢက့မး နသ့ၣ်ညါလံဧါ, သ့ၣ်ညါဒံးဘၣ်ဒီး ယတတိၢ်လိာ်သးလၢကိးနီၢ်ပၠၣ်ဒီး မ့ၢ်ယဲန့ၣ် ပလဲၤဟးလၢတဝီသးပှၢ်အိၣ်ယၤ, တိၤတဘိန့ၣ် အမ့ၢ်ပျံၤလီၤဝဲဒီး, ကိညါဝဲယၤ မ့ၢ်ဘၣ်ဒီး ဖိဒံဖိသၣ်လဲၤထီၣ်ကၠိတသ့လၢၤဒီး, အယၤ ပကစးသးပှၢ်ဒီး ဘၣ်တုၤန့ၣ်က့စးလဲၣ်, အယၤ ပလဲၤစးယၤ, မ့ၢ်ယဲခါန့ၣ် ကလဲၤလၢသးပှၢ်ဟံၣ်ဧါ, ပတိၢ်လၢကိးကိးအူလီၤ ပဆိကမိၣ်ယဲန့ၣ်ဒီး, အယၤ ဝဲဒၣ်မ့ၢ်ယဲန့ၣ် ပလဲၤဘၣ်တကိးယၤ, အယၤ တဝီသးပှၢ်ပျဲၢ်ခိၣ်ကၠဲၣ်တဲဝဲယဲန့ၣ်ဒုး ဘၣ်လဲၤလီၤဒီး, တိၤမ့ၢ်က့ၤကဲထီၣ်ကဒါဒုး ဂ့ၤလၢပဂီၢ်လီၤဒီး ကိးကိးမ့ၢ်ဟဲက့ၤဒီး ဘၣ်မၢထၢဆိက့စဲးမး, တ့ထီၣ်တိၤဘိဒီး က့မ့ၢ်ယဲၢ်ဘၣ်ဒီး, ဘၣ်ဒီးဘၣ်ဆါလီၤဒီးတၢ်ဖိတၢ်လံၤစဲးမး, ကူဝဲဟဲက့ၤတုၤလံမး မိၢ်အိၣ်ဆူၣ်ယၤ, ယမိၢ်အိၣ်ဆူၣ်ဝဲသးပှၢ် ယကဟဲက့ၤတဲညါတၢ်တမံၤ, နကဟဲက့ၤတဲယၤမတၤဒ်လဲၣ် တနံၤညါဟးထၢဆိက့ထံၣ်နီၤ သးပှၢ်, တလိၣ်ဟးထၢက့လၢၤဘၣ်, ယမိၢ်ဟ့ၣ်လီၤပာ်ယၤတၢ်ဖိတၢ်လံၤတခါမး, အမၢလဲၤဆါလၢဝ့ၢ်ပူၤ, နမတၤဒ်လဲၣ် တမ့ၢ်ပတၢ်ဒီး ပကမၤယါလဲၣ်, တမ့ၢ်အမးသးပှၢ်, ယမိၢ်တဲဝဲဆါတၢ်ပစ္စည်းဂၤမ့ၢ်ဝံၤလီၤန့ၣ်, အမၢနပျဲၢ်ထီၣ်တဘိန့ၣ်မး, ယဖုပိာ်ဃာ်ဝဲလီၤ, တဘိန့ၣ် ဖုပိာ်ဃာ်ဒီး ပသ့ၣ်ညါလၢညါဘၣ်မုာ် ဟူသၣ်ဖျါတဂၤယဲ, သးပှၢ်ဒ်သိးယမိၢ်တဲန့ၣ်, ပလဲၤဆါတၢ်ဖိတၢ်လံၤလၢဝ့ၢ်ပူၤခံဂၤလီၤ, မ့ၢ်န့ၢ်က့ၤပက့ၤပျဲၢ်ထီၣ်တိၤအံၤစံ လၢညါနဖုန့ၣ် မၤဘူၣ်မၤဘါတပှၤအံၤမး, လီၤလၢနမိၢ်န့ၣ် မၤဘူၣ်မၤဘါတပှၤအံၤလီၤ, မ့ၢ်ကန့ၣ် ပကတီၤထီၣ်သးလၢကီးပလဲၤလီၤနီၤ, ဝဲသးပှၢ်, ဝဲသးပှၢ်, ဘၣ်လီၤဖိဒိၣ်မုၣ်အိၣ်မး, သးပှၢ်နတဲ နကပျ့ၤထီၣ်တိၤမ့ၢ်ယၤ နကထၢက့စးလီၤ. သးပှၢ်လိၣ်ဘၣ်အနၢ်ဘၣ်နီၤ, ဖဲတိၤဖိန့ၣ်မ့ၢ်ပျ့ၤထီၣ်န့ၣ် မ့ၢ်ဘၣ်ပထၢန့ၢ်က့န့ၣ် ပကထၢန့ၢ်ဒၣ်ဝဲ. သးပှၢ်လၢနကပျ့ၤထီၣ်တိၤဂီၢ်ဒီး ဝဲဒၣ်ဒီး ပကပှ့ၤန့ၢ်က့ဒီးလၢပှဲၤပှဲၤလီၤမး. ဖိဒိၣ်မုၣ်လိၣ်လၢၤဘၣ် ကိးကိးအူအမိၢ်ကမၤဘူၣ်ဝဲတဂၤလီၤ. ကိးကိးအူမ့ၢ်အီၤ နမိၢ်ကမၤဘူၣ်ဝဲတဂၤဃီလၢ်. အိၣ်ဒီးယမိၢ်တဲယဲလီၤမး. ဖိဒိၣ်မုၣ်တလိၣ်လၢၤဘၣ် ထံထၢလီၤက့ၤဝဲလီၤ. မ့မ့ၢ်ထံဖံကဲပက့ၤလီၤဆိလီၤနီၤ. ထံဖံကဲဆိလီၤ. ခဲအံၤထံၣ်ဘၣ်နီတဘျီဘၣ်. အိၣ်ဒီးသးပှၢ် မ့ၢ်ပှၤခံဂၤအိၣ်အံၤဖဲလဲၣ်. ကဘၣ်မ့ၢ်ပှၤဟဲပှ့ၤလၢပှ့ၤလ့ဒူၣ်န့ၣ်လီၤ. အိၣ်ဒီးသးပှၢ် ကဘၣ်မ့ၢ်ပှၤကျါန့ၣ်လီၤဒီး အသ့ၣ်ညါလၢပလဲၤဆါတၢ်ဖိတၢ်လံၤလီၤဝဲ ဟဲတမျးဘၣ်ဒီး. သးပှၢ်ဒီး ကိးကိးဝဲဟဲက့ၤတုၤလံမ့ၢ်, ကဲပလဲၤဟါလၢ လဲၤ. သးပှၢ်ဟဲက့ၤတုၤလံမးနီၤ. သးပှၢ်ဒီးကိးကိးဟဲက့ၤတုၤလံ, ကိးကိးဟဲက့ၤတုၤလံမး. ဖိဒိၣ်မုၣ်တဲလၢတဂ့ၤ. ဒီးတုၤအဘၣ်မနုၤလီၤ လဲၤဆါတၢ်ဝံၤလံမ့ၢ်ဧါ. လဲၤဆါတၢ်ဝံၤန့ၣ် တဲတဂ့ၤဝဲဒၣ်, တၢ်ဖိတၢ်လံၤမး ဝဲဟံးပတၢ်လံၤ သးမူမးပဟံးဘိၣ်ကချုးလၢၤဘၣ်. ဖိဒိၣ်မုၣ်အတၢ်ဂ့ၤလဲၤပာ်ဒီးဖိဒိၣ်ကၢ်လီၤ မ့ၢ်ပာ်ဒီးဖိဒိၣ်ကၢ်ဒီး ပတဲလၢပလံၣ်အီၣ်တၢ်. ဒီးဒ်တၢ်န့ၣ်မ့ၢ်အလိၣ်ဒ်လဲၣ် တဲပျးဝဲမ့ၢ်မနီၣ်ယံၤ. တၢ်လဲၤဒ်ဆါတၢ်ဖိတၢ်လံၤလီၤ ဝဲဟ့ၣ်ဒုးနၤက့ဒံးဘၣ်ယဲန့ၣ်ဟီ. ပှၤဟ့ၣ်ဒုးက့န့ၣ် တဲတဂ့ၤ ကၢ်လၢဖိဒိၣ်ကိးကိးအူ. ဒီးကိးအူအဘၣ်နၤဒုးလီၤ. ဒီးပလဲၤထီၣ်တုၤဝဲတၢ်လုၢ်ခိၣ်န့ၣ်လီၤ, ပှၤခံဂၤန့ၣ် ဖဲပှၤအိၣ်ဖဲလဲၣ်ကျဲဝဲ ဟဲတမျးဝဲ. ပှၤတမျးဒုးအီၤတဝီသးပှၢ်. ဒီးလၢညါလၢညါ ပှၤတမျးတၢ်တအိၣ်မး. အဃိန့ၣ် အတံၤတတံၤမၤတဘၣ်နီတကၠိၢ်လၢၤယိာ်. အတံၤတဝီသးပှၢ်, ကိးကိးအူ, တၢ်ဖိတၢ်လံၤခါတလိၣ်ဘၣ်ကိၢ်ဘၣ်, ယကလူၤဝဲလၢအန့ၣ်လီၤ. ဒီးဖိဒိၣ်မုၣ်နကလဲၤလူၤယါလဲၣ် ပှၤခံဂၤန့ၣ် ဝဲမးပတထံၣ်ဘၣ်နီတဘျီဒီး. ဒ်ဆိကမိၣ်ဒီး ဝဲဟဲပှ့ၤလၢသ့ၣ်ခိၣ်ဒူၣ်လၢန့ၣ် အပှၤလၢဒီး. ဒ်ယၤနာ်က့ ယခါမၤဆ့ ကဘၣ်မ့ၢ်ပှၤတကျါန့ၣ်လီၤ. ဒ်အဟံးနတၢ်န့ၣ်ပှဲၤနၣ်ရံၣ်လဲၣ်, အက့ၤစံၣ်ကျဲဖဲလဲၣ်ဘိလဲၣ်. ဒီးအက့ၤစံၣ်လီၤမ့ၢ်တၢ်ပာ်လိၤန့ၣ်, ယဆိကမိၣ်န့ၣ် အက့ၤစံၣ်လီၤဝဲကကျဲမုၢ်န့ၣ်. တဝီသးပှၢ်, နသုဆဲအံၤ တလိၣ်ကိၢ်ဘၣ်, ယကလူၤန့ၢ်သုလၢအချုးလီၤ. စီၤစဲး, ပှၤခံဂၤလၢမၤပ့ၤဒီး မ့ၢ်တဘၣ်ဂီၢ်ဧါ. တဘၣ်ဂီၢ်သ့ဧါ, တဝီသးပှၢ်အိၣ်ဒီးအပျဲၢ်တဂၤဒီး အသုသ့ၣ်လဲၤခံဂၤညါဒီး. မ့မ့ၢ်တဝီသးပှၢ်ပျဲၢ်အိၣ်တဂၤဒီး ယပျဲၢ်ဒီးယနၢ်ဘူၣ်ဒိၣ်ဒၣ်. မ့မ့ၢ်လၢနပျဲၢ်ဒီးအဂ့ၢ်ကျိၤဒီး ယတသ့ၣ်ညါဘၣ်မး, မ့မ့ၢ်ယပျဲၢ်ဒီး တၢ်တဲလီၢ်တအိၣ်လီၤ. တၢ်ဖိတၢ်လံၤလၢအလုၢ်ပှ့ၤအိၣ်တခါန့ၣ် အပၢ်တဖၣ်ဒ်တဲတဘၣ်ဘၣ်, ယၤဒ်ယလိၣ်တပှၤယဲလီၤ. ထၢၣ်တဖျၢၣ်န့ၣ် စဲးကွၢ်ပၠးဝဲဒၣ်. ပှၢ်တရၣ်, တဝီသးပှၢ်ပျဲၢ်ဂၤန့ၣ် အစုဃံကီၢ်ဃံတညးဘၣ်. ယမ့ၢ်လဲၤတဂၤ ထၢၣ်တဖျၢၣ်ဒံးဘၣ်ဒီး ယတန့ၢ်ဘၣ်ဖုးသ့ၣ်သ့, လဲၤဒီးယတကိးခွါဒီးကိးညါစဲး. အန့ၣ်မးန့ၣ် ယဘၣ်လိၣ်တပှၤယဲလီၤ. ဝဲဒၣ်သ့ဝဲလဲၣ်ကဲဒုး. ပှၤခံဂၤမၤတၢ်ယါအံၤ တသ့ၣ်ညါနီတစဲးဒီး သ့ဝဲလဲၣ်နီၤ. နပာ်စဲးကဲဖဲလီၤမ့ၢ်ဧါ. ယပာ်စဲးကဲဖဲလီၤ. ထီၣ်စက့ၤ ထီၣ်စက့ၤလံ.